ဂ့ၤ ကီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယအိၣ်ဒီးတၢ်ကွဲးဖုၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ No Shan State, No Shan State န့ၣ်ဒီး ကဲဝဲဒၣ်ယိၤဒိၣ်အ page တခါ လၢပှၤအသူဝဲဒၣ်လၢယိၤကျိာ်လီၤ. အဃိသတးဒီးန့ၣ်ဒီး တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ် အဝဲမ့ၢ်ဖိးလီၤဝဲဒၣ်, ယကွၢ်တၢ်ဂ့ၢ်လၢအလီၤဆီမ့ၢ်အိၣ်န့ၣ်ဒီး ယဟံးန့ၢ်ယတဲဂုာ်တံၤသကိးသ့ၣ်တဖၣ်ယံာ်ယံာ်တဘျီ ဒီးအတၢ်ကွဲးတဂီၤညါအံၤန့ၣ် ယကွၢ်လီၤစ့ၣ်ဝံၤစါနၤ လီၤထုးန့ၢ်သူၣ်ထုးန့ၢ်သး, အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီး ကရံၣ်နံၤလၢအဝဲဖီၣ်ဝဲဒၣ်ပယီၤသုးဒီးဒုးဃာ်ဝဲဒၣ်လၢ message သ့ၣ်တဖၣ် အတၢ်ထူၣ်ဖျဲး အတၢ်စံၣ်ဖျိးအဂ့ၢ်အကျိၤ လၢအဝဲကွဲးဃာ်ဝဲဒၣ်လၢတဂီၤညါအံၤန့ၣ်လီၤ. အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤမုၢ်နီၤလီၤ လၢကစံၣ်ဖျိးတဘျီညါအံၤတဲဝဲဒၣ်, အဝဲကွဲးဝဲဒၣ်အတၢ်ကွဲးခိၣ်တီ အဝံသးစူၤ အတၢ်ကွဲးတခါအံၤန့ၣ် ကွဲးလီၤဝဲဒၣ် ကဘၣ်ဝဲဒၣ်ဖဲ 1 နၣ်ရံၣ်ဘျဲၣ် ခါခါဃီလၢယိၤကီၢ်န့ၣ်ဒီး 8 နၣ်ရံၣ် 55 မံးနံး, အတၢ်န့ၣ် ယဆိကမိၣ်ကဘၣ်ဝဲဒၣ်ဖဲ 7 နၣ်ရံၣ်ဘျဲၣ်ဘျဲၣ် ဖဲမုၢ်ဂီၤ ဖဲတၢ်တနံၤညါအံၤ ဖဲ 29 1 2026 န့ၣ်လီၤ. ကွဲးဝဲဒၣ်ခိၣ်တီ တဲဝဲဒၣ် มาบอกแผนลับกันแบบนี้ ถ้าทหารชุดต่อไปโดนฝ่ายต่อต้านจับ ก็คงนอนเฝ้ารากมะม่วงแน่ အဝဲန့ၣ်ကွဲးဝဲဒၣ်တၢ်ကွဲးခိၣ်တီကန့ၣ်တဲဝဲဒၣ်, အခီပညီအဝဲတဲဝဲပယီၤသုးမး, နဟဲပာ်ဖျါထီၣ်နတၢ်ခူသူၣ်ဒ်အံၤ, ဆူမဲာ်ညါ ပှၤလၢအထီဒါသုဖီၣ်သုမ့ၢ်ချုးဒုး ပှၤတပာ်မူသုလၢၤဘၣ်, အခီပညီပှၤကမၤသံကွံာ်သုတပျၢ်ဃီလီၤ. အခီပညီန့ၣ် တဲဝဲဒၣ်လၢပှၤကမၢသုက့ၤတဲသကိးတၢ်ဒီးတခီဂံၢ် လၢဟီၣ်ခိၣ်ဖီလာ်န့ၣ်လီၤ. အဝဲပာ်ဖျါထီၣ်စးထီၣ်ဆိဝဲဒၣ်တၢ်ကွဲးကကန့ၣ်, ကွဲးဝဲဒၣ်ဆူမဲာ်ညါ တဲဝဲဒၣ် เปิดเบื้องหลังปฏิบัติการ ทหารเมียนมาเกือบ 70 นาย หนีที่คุมขังรัฐกะเรนนี ข้ามฝั่งพึ่งทหารไทยที่แม่ฮ่องสอน တဲဝဲဒၣ်ပာ်ဖျါထီၣ်ဝဲဒၣ်ပယီၤသုး operation လၢအသုဝဲသ့ၣ်တဖၣ်စံၣ်ဖျိးမူဒံးဝဲဒၣ် လၢကရံၣ်နံၤဒုးဃာ်အလီၢ် တခီတဝၢ်လီၤအသးဒီးယိၤကီၢ်မဲၢ်ဟီၣ်စီၤ တဲဝဲတၢ်တဘျီန့ၣ်ဒီး ဘူးကတုၤအဂၤ 70 ဃၣ်ဃၣ်ဃီ တဲဝဲဒၣ်. ဝံၤဘျီန့ၣ်ကွဲးဝဲ ล่าสุด ไทยส่งตัวกลับถึงเมียวดีเรียบร้อย 68 นาย တဲဝဲဒၣ်လၢဒ်သိးဒီးပသ့ၣ်ညါအသိး ဖဲအပူၤကွံာ်စှၤသီ ယိၤ အဝဲပယီၤသုးလၢဟဲခီဃီၤဝဲဒၣ်လၢကရံၣ်နံၤ အဝံသးစူၤ ဟဲခီဃီၤဝဲဒၣ်လၢယိၤကီၢ်သ့ၣ်တဖၣ် ဟဲအးလီၤသးလၢယိၤစုပူၤန့ၣ်ဒီး ယိၤဆှၢက့ၤအသုဝဲသ့ၣ်တဖၣ် ခီဖျိတၢ်ရ့လိာ်မုာ်လိာ်တိၤ ခံဘိတဘိ ဖဲမဲဆီး ခဲလၢာ် 68 ဂၤဝံၤလံ ဒ်သိးဒီးပသ့ၣ်ညါအသိး. ဝံၤဘျီန့ၣ် တဲဝဲဒၣ် แหล่งข่าวเผย มีแผนแหกคุกนานนับเดือน တၢ်ကစီၣ်န့ၣ်ပာ်ဖျါထီၣ်ဝဲ တဲဝဲဒၣ်ပှၤသ့ၣ်တဖၣ်အံၤ ရဲၣ်လီၤကျဲၤလီၤပာ်ဝဲဒၣ်လၢကစံၣ်ထူၣ်ဖျဲးထီၣ်ကွံာ်တၢ်ဒုးဃာ်အလီၢ်န့ၣ် လၢအလါညါတဲဝဲဒၣ်. ဝံၤဘျီန့ၣ်ကွဲးဝဲဒၣ် ใช้สายลับเดินเรื่องเงินสะพัดกว่าล้านบาท พาหนีรอดเงื้อมมือกองทัพกะเหรี่ยงสำเร็จ တၢ်ကစီၣ်န့ၣ်ပာ်ဖျါထီၣ်ကဒီးဝဲဒၣ်လၢပှၤသ့ၣ်တဖၣ်အံၤန့ၣ် ဘၣ်သူဝဲဒၣ်စ့ လီၤလၢလၢစ့ယိၤလၢလၢကကွဲၢ်ညါ ဒ်သိးဒီး ကပျဲစံၣ်ဖျိး ကမၤစၢၤအသုဝဲသ့ၣ်တဖၣ် ဒ်သိးဒီးကထူၣ်ဖျဲးထီၣ်ကွံာ်ဝဲဒၣ်လၢ ကရံၣ်နံၤအတၢ်ဒုးဃာ်အလီၢ်န့ၣ်လီၤ. ပမ့ၢ်ဘၣ်ကွၢ်ကဒါက့ၤ စ့နီၣ်ဂံၢ်တကကွဲၢ် ဒီးပှၤသးသမူအဖျၢၣ်ပှဲၤန့ၣ်ဒုး လဲၤဝဲဒၣ်ကဲဒၣ်ဃီ လဲၤဝဲဒၣ်ကဲလီၤ. ဒီးအဝဲစံးဝဲဒၣ်ကကအံၤ ယဆိကမိၣ်သးပယီၤသုးလၢကရံၣ်နံၤက့ၤဖီၣ်ကဒါဝဲဒၣ်ချုးသ့ၣ်တဖၣ်န့ၣ် ပာ်ဖျါထီၣ်က့ၤဝဲဒၣ် အတၢ်ရဲၣ်တၢ်ကျဲၤလၢအသုဝဲသ့ၣ်တဖၣ် ကူၣ်ထီၣ်လၢကစံၣ်ထူၣ်ဖျဲးတဘျီညါအံၤ ပာ်ဖျါထီၣ်က့ၤဝဲဒၣ်ဒီး KA ခိၣ်နၢ်သ့ၣ်တဖၣ်. တၢ်ကစီၣ်န့ၣ်ကွဲးဝဲဒၣ်ကကအံၤ เบื้องหลังเรื่องนี้ไม่ธรรมดา တဲဝဲဒၣ်တၢ်ဂ့ၢ်တၢ်ကျိၤလၢအသုဝဲဖျါလီၤဃာ်ဝဲဒၣ်လၢကစံၣ်ဖျိးတဘျီညါအံၤ တဒိးကွဲဘၣ် တဲဝဲဒၣ်. แหล่งข่าวระดับสูงของกองกำลังกะเหรี่ยง KA เผยว่า ทหารกลุ่มนี้เป็นเชลยศึกที่ถูกขังอยู่ที่เมืองแม่เสะ ตรงข้ามบ้านห้วยต้นนุ่น KA ခိၣ်နၢ်ဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ပယီၤသုးသ့ၣ်တဖၣ်အံၤန့ၣ်ဒီး တၢ်လၢเชลยန့ၣ် အခီပညီမ့ၢ်ပှၤလၢဘၣ်တၢ်ဖီၣ်န့ၢ်အီၤချုးလၢတၢ်ဒုးအပူၤ တဲဝဲဒၣ်မ့ၢ်ပယီၤသုးလၢဘၣ်တၢ်ဖီၣ်န့ၢ်အီၤချုး လၢတၢ်ဒုးအပူၤ ဒီးဘၣ်တၢ်ဒုးဃာ်အီၤလၢမဲစဲး တခီတဝၢ်လီၤအသးဒီးယိၤအသဝီကိးဝဲဒၣ် บ้านห้วยต้นนุ่น ဝံၤဘျီန့ၣ် တဲဝဲ มีการวางแผนหนีกันตั้งแต่เดือนตุลาปีที่แล้ว ပယီၤသုးသ့ၣ်တဖၣ်အံၤန့ၣ် အသုဝဲရဲၣ်လီၤကျဲၤလီၤလၢကစံၣ်ဖျိးလၢလါအီးကထိဘၢၣ် 2025 လံ တဲဝဲ ซึ่งงานนี้ลือสะพัดว่าหน่วยข่าวกรองเมียนมา ต้องทุ่มเงินกว่า 30,000 ดอลลาร์ หรือกว่า 1 ล้านบาท เพื่อจ้างสายลับที่แฝงตัวอยู่ในไทย ให้ช่วยวางแผนและพาหนี တၢ်ကစီၣ်န့ၣ် ပာ်ဖျါထီၣ်က့ၤဝဲဒၣ် ကကးအံၤ တဲဝဲဒၣ်လၢ အဝဲပယီၤန့ၣ် ဘၣ်ငါဝဲဒၣ်အတၢ်မဲာ်ချံ ဒီးတူၢ်လၢာ်ဝဲဒၣ်စ့လၢ dollar န့ၣ် 30,000, မ့မ့ၢ်လၢစ့ယိၤန့ၣ်ဒီး ကဘၣ်လၢတကကွဲၢ်ဘး, ဒ်သိးဒီးကမၤစၢၤထူၣ်ဖျဲးထီၣ်ကွံာ်ဝဲဒၣ် ပယီၤသုးလၢကရံၣ်နံၤဒုးဃာ်အီၤသ့ၣ်တဖၣ်အံၤန့ၣ်လီၤ. ယန့ၣ် ဘၣ်ငါဝဲဒၣ်တၢ်မဲာ်ချံ, ယဆိကမိၣ်သးန့ၣ် ပယီၤအတၢ်မဲာ်ချံမ့ၢ်ပှဲၤဂၤလဲၣ်ဒုးပတဲတဘၣ်ဘၣ်, ကဟဲအိၣ်ဝဲဒၣ်လၢယိၤအသဝီဘၣ်တဘၣ်ဖဲဟူၣ်တိၢ်နူၣ်န့ၣ်လီၤ. ကဟဲဘျၢလီၤဝဲဒၣ်သးဖဲန့ၣ်န့ၣ် ယဆိကမိၣ်သးကကွၢ်ဝဲဒၣ်တၢ်အိၣ်သးန့ၣ် တဘျုးသီလံ. ယဆိကမိၣ်ဒ်န့ၣ်မး ကအိၣ်ဝဲဒၣ်လၢယိၤကီၢ်တပၤကကွၢ်ကၠိဝဲဒၣ်န့ၣ် ဖဲမ့ၢ်တဲတဘၣ်ဘၣ်နီၤ မ့ၢ်ပထံၣ်ပအိၣ်လၢယိၤကီၢ်ဘၣ် မ့ၢ်ပကွၢ်ကၠိမဲစဲးဖျါဒီး ယတဲတဘၣ်ဘၣ်. ဘၣ်ဆၣ်ဒီးယဆိကမိၣ်သးဝဲကအိၣ်လၢယိၤကီၢ်တပၤန့ၣ် ကရဲၣ်လီၤကျဲၤလီၤတၢ်ဃဲဃဲလံ, ကဘၣ်မၤဝဲအပိၢ်စၢ်ကၠၢ်ကၠၢ်လဲၣ်န့ၣ်, ဘၣ်တဘၣ်န့ၣ် အပှၤလၢခီထီၣ်ခီလီၤထံဆၢကီၢ်ဆၢဖဲန့ၣ်န့ၣ် အကအိၣ်တနီၤသ့ၣ်သ့ၣ်ကလဲၤကွၢ်တၢ်အိၣ်သး ယဆိကမိၣ်သးဒ်န့ၣ်. အဃိသတးဒီးန့ၣ် တဲဝဲဒၣ်လၢ ဘၣ်စးထီၣ်ဝဲဒၣ်လၢမဟိတနံၣ်လံ, တပျ့ၤတပျ့ၤတပျ့ၤပျ့ၤဝဲဒၣ်န့ၣ်ဒီး တုၤမ့ၢ်လၢအကွဲးလီၤဃိဘျီန့ၣ်ဒီး အဝဲဖျိးလီၤ ကကန့ၣ်န့ၣ် ဝံၤဘျီန့ၣ် ကွဲးက့ၤဝဲဒၣ်လၢကတၢၢ်န့ၣ် တဲဝဲဒၣ် โดยคืนเกิดเหตุวันที่ 18 มกรา มีทหารหนีออกมา 82 นาย แต่ทางกะเหรี่ยงตามรวบกลับมาได้ 14 นาย ကွဲးက့ၤဝဲဒၣ်ဖဲန့ၣ်လီၤ တုၤဖဲန့ၣ်လီၤ. တဲဝဲဒၣ်ဖဲတၢ်ကဲထီၣ်သးမုၢ်နၤခီလါ January 18 သီဖဲအပူၤကွံာ်န့ၣ်ဒီး ပယီၤသုးခဲလၢာ်ခဲဆ့, သုးမ့ၢ်ဂ့ၤ တသုးဘၣ်မ့ၢ်ဂ့ၤန့ၣ် စံၣ်ဖျိးထီၣ်ကွံာ်ဝဲဒၣ် 82 ဂၤ, ဘၣ်ဆၣ်နာ်က့ဒီး ကရံၣ်နံၤလူၤဖီၣ်ချုးကဒါက့ၤ 14 ဂၤန့ၣ်လီၤ. အဝဲကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီး အတၢ်ကွဲးခိၣ်တီလၢအဝဲကွဲးဃာ်ဝဲဒၣ်န့ၣ်လီၤ. တုၤမ့ၢ်လၢတၢ်ကသူၣ်ဖျါထီၣ်ကဲဘျီဒုး ဆိကမိၣ်သး လၢခံဒုးဘၣ်တဘၣ် ပှၤလုၢ်အီၣ်မ့ၤအသီတအါလၢၤဘၣ် ယဆိကမိၣ်သး, ဘၣ်မနုၤအဃိသတးလဲၣ်, တၢ်လၢပှၤလၢနဒုးဃာ်ဝဲစံၣ်ဖျိးကကန့ၣ်န့ၣ်ဒုး ပကတဲတ့ၢ်မးလၢ အဝဲ အတၢ်တိာ်ပာ်တဂ့ၤလၢနဖီခိၣ်ဘၣ်လီၤ. ဒီးတခါန့ၣ် ယဟးဂီၤမံၤဟးဂီၤသၣ်နၤဧၢ, နဒုးဃာ်ဘျီပှၤစံၣ်ဖျိးကကန့ၣ်န့ၣ် ဟးဂီၤပှၤလၢအဒုးဃာ်တၢ်မံၤယ့ၤ မ့ၢ်တဲလိၤလိၤ. အဃိန့ၣ် ယဆိကမိၣ်သးခါဆူညါန့ၣ်ဒုး ကဘၣ် လၢကရံၣ်နံၤတကပၤမး ကဘၣ်ရဲၣ်ကျဲၤက့ၤဝဲဒၣ်လၢအသီတမျိုးလီၤ. ကဘၣ်မၤကကလဲၣ် ဒ်သိးတၢ်ဒ်အံၤသ့ၣ်တဖၣ်သုတကဲထီၣ်လၢၤတဂ့ၤ. ဒီးယဆိကမိၣ်သးတခါလီၤက့ၤနၤ ကဟဲသးခီဖျိလၢကရံၣ်နံၤအတၢ်သူၣ်ဂ့ၤသးဝါလီၤ. ပတဲညီလိၤလိၤမး ပဆိကမိၣ်သးလၢ ပကမၤတၢ်ဂ့ၤဒီးပှၤသ့ၣ်တဖၣ်န့ၣ် ဘၣ်တဘၣ်န့ၣ်ဒီးတၢ်ဂ့ၤ ကဆီတလဲကွံာ်ပှၤသ့ၣ်တဖၣ်န့ၣ် အသးကကန့ၣ်မး. ခီပညီပမၤဂ့ၤဒီးပယီၤဒီး ပဆိကမိၣ်လၢအသုဝဲသ့ၣ်တဖၣ် ကတီကလိာ်ဒီးပှၤက့ၤဒ်န့ၣ်န့ၣ် အဃိသတးဒီးန့ၣ်ဒီး ဘၣ်ဆၣ်နာ်က့ဒီး လၢန့ၣ်တဒူၣ်န့ၣ် ယဆိကမိၣ်သးဘၣ်ဒီး တၢ်ဂ့ၤတနုာ်အသူၣ်အသးဘၣ် ယဆိကမိၣ်ကန့ၣ်. အဃိသတးဒီးန့ၣ်ဒီး လၢကရံၣ်နံၤသုးမဲာ်ညါဒုး ဘၣ်တဘၣ်ယဆိကမိၣ်သးကမၤလီၤအဲၣ်သးအိၣ်မး, ကမၤဝဲဒၣ်ဒ်သိးဒီးပှၤကနာ်န့ၢ်အီၤကကန့ၣ်န့ၣ် မ့ၢ်ဝဲလၢလီၢ်ခၢၣ်ဝဲဒၣ်နပျဲကူၣ်ထီၣ်တၢ်ဃဲဃဲကလာ်ဒီး အပှၤဟဲအိၣ်ခိးပာ်စၢၤလၢယိၤကီၢ်ဃဲကလာ်လံ, လၢပှၤကဘၣ်ဒီးတကျၢၤဘၣ် ယဆိကမိၣ်ကန့ၣ်မး. အဝဲန့ၣ်ဒီးမ့ၢ်ဝဲဒၣ်တၢ်ခူသူၣ်တခါ လၢ North Shan State အဝဲကွဲးဖျါထီၣ်ဝဲဒၣ်ဖဲတၢ်တဂီၤညါအံၤ ဒီးပဟံးန့ၢ်ဒီးဟဲတဲ ဒီးဟ့ၣ်ခီဟ့ၣ်နီၤလီၤလိာ်သးန့ၣ်လီၤ. ကဲ, ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.